ဂီၤညါအံၤ တနံၤညါအံၤလံမး တၢ်မုာ်ဆါခီလံ, ပကမၤလိယွၤကလုၢ်ကထါတခါ, ယဃုထၢလံာ်စီဆှံဖဲ 1 ခံကရံၣ်သူး အဆၢဒိၣ် 5 အဆၢဒိၣ် 12 အဆၢဖိ 5 တုၤလၢ 10, ခံကရံၣ်သူး 12 အဆၢဖိ 5 တုၤလၢ 10, ယကဖးကတၢၢ်လီၤ. ယကပာ်ယသးကဖၢလၢလၢပှၤ ဒ်န့ၣ်အသိးတဂၤအဃိလီၤ. မ့မ့ၢ်ယဂ့ၢ်ယကျိၤဝဲဒၣ်ယဲ, ယကပာ်ကဖၢလၢယသးလၢထဲယဂံၢ်စၢ်ဘါစၢ်အဃိလီၤ. အဂ့ၢ်ဒ်အံၤ, ယသးမ့ၢ်အိၣ်နာ်သက့လၢ ယကပာ်ယသးကဖၢလၢဘၣ်ဆၣ်, ဒီးယတမ့ၢ်ဘၣ်ပှၤဟးဂီၤဖိဘၣ်. အဂ့ၢ်ဒ်အံၤ, မ့ၢ်ယကစံးတၢ်မ့ၢ်တၢ်တီလီၤ. ဘၣ်ဆၣ်ဒီး ဒ်သိးပှၤသုတဆိကမိၣ်ယၤလၢ ယဒိးန့ၢ်တၢ်လၢ အထံၣ်တၢ်လၢယၤ, ဒီးနၢ်ဟူတၢ်လၢယၤန့ၣ်တဂ့ၤ, ဒီးယဆိတ့ၢ်လီၤ. ဒီးဒ်သိးယသုတပာ်ထီၣ်ထီယသးဒိၣ်ကဲၣ်ဆိး လၢယထံၣ်တၢ်လၢညါခီအါအဃိတဂ့ၤဒီး, တၢ်ဟ့ၣ်ယၤလၢတၢ်ဆူၣ် အိၣ်ဝဲလၢယဖံးညၣ်အကျါ, ဒ်ပစံးတၢ်အသိး အမုၣ်ကီၤလံၢ်အကလူးဒ်သိးကထိဘၣ်ယၤ, ဒ်သိးယသုတပာ်ထီၣ်ထီကဲၣ်ဆိး, ယသုတပာ်သးထီၣ်ထီကဲၣ်ဆိးတဂ့ၤလီၤ. လၢတၢ်န့ၣ်အဂ့ၢ်, ဒ်သိးအကဟးဖးဒီးယၤဒီး, ယဃ့ကညးကစၢ်သၢစုလီၤ. ဒီးအဝဲဒၣ်စံးဆၢယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိကမီၤလၢထီၣ်ပှဲၤထီၣ်လၢတၢ်ဂံၢ်စၢ်ဘါစၢ်အပူၤလီၤ. မၤသးဒ်န့ၣ်ဒီး, ဒ်သိးခရံာ်အစိကမီၤကအိၣ်ကဆိးလၢယလိၤ, ဒီးယသးခု, ဒီးယကပာ်ကဖၢလၢယသးလၢယဂံၢ်စၢ်ဘါစၢ်အဃိန့ၣ်လီၤ. 10, မၤသးဒ်န့ၣ်ဒီး, ဘၣ်ယသးလၢယဂံၢ်စၢ်ဘါစၢ်အပူၤ, လၢတၢ်မၤတရီတပါယၤအပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်မၤအၢမၤသီယၤအပူၤ, လၢတၢ်ကီတၢ်ခဲအပူၤ, လၢကစၢ်ခရံာ်အဃိလီၤ. အဂ့ၢ်ဒ်အံၤ, တုၤယဂံၢ်စၢ်ယဘါစၢ်ဒီး ယအိၣ်ဒီးယစိယကမီၤလီၤ. ခံကရံၣ်သူး ခိၣ် 12 အဆၢဖိ 5 တုၤလၢ 10, ပကမၤလိသကိးလံာ်စီဆှံ တခိၣ်အံၤဒီးအဆၢဖိ ယဲၢ်ဆၢအံၤလီၤ. လံာ်စီဆှံယဲၢ်ဆၢအံၤန့ၣ် ယဟံးန့ၢ်ယဲတၢ်ဂ့ၢ်တထံၣ်ဖိလီၤ. ပကမၤလိသကိးတထံၣ်လီၤ. ဖဲအံၤတဲဝဲဒၣ်တၢ်ဆူၣ်မဲ လၢယညၣ်ကျါ, တၢ်ဆူၣ်အိၣ်လၢယဖံးညၣ်ကျါ, တၢ်ဆူၣ်မဲလၢယညၣ်ကျါအဝဲန့ၣ်လီၤ. လၢကီၢ်လၤဝါသူဝဲဒၣ် a thorn in the flesh, a thorn in the flesh, တၢ်ဆူၣ်မဲတဘိလၢယညၣ်ကျါ, အဝဲအံၤ တၢ်ကတိၤဖိတဖျၢၣ်အံၤဒုး မ့ၢ်ဝဲဒၣ် metaphor, တၢ်ကတိၤလၢအိၣ်ဒီးတၢ်အဒိလီၤတဲာ်လီၤဝဲဒၣ်, အနီၢ်ကီၢ်ဒုးတမ့ၢ်စ့ၢ်ဘၣ်. ဒီးလၢစီၤပီလူးအတၢ်ကဲထီၣ်ဒုးမ့ၢ်စ့ၢ်, တၢ်န့ၣ်န့ၣ် လံာ်မၤတၢ်, စီၤပီလူးအနီၢ်ကစၢ်ဒၣ်ဝဲလၢလံာ်မၤတၢ် ဆၢဒိၣ် 9 တၢ်လဲၤခီဖျိ လဲၤလၢဒၤမ့းစ့းလၢကမၤသံကွံာ်ဝဲဒၣ်ပှၤခရံာ်ဖိသ့ၣ်တဖၣ်, ဒီးတၢ်ကပီၤလၢကစၢ်ယွၤအအိၣ်န့ၣ် လီၤဘၣ်အီၤ, ဒီးလီၤဃံၤလၢကသံၣ်ခိၣ် လီၤတဲာ်ကသံၣ်ခိၣ်, ဒီးမဲာ်ချံဘျီၣ်, ဒီးလၢခံဒီးဝံအနနံၤမၤဘျါက့ၤအီၤ, ဒီးစးထီၣ်ဖဲန့ၣ်တဘျီန့ၣ်န့ၣ် သးမဲာ်ချံန့ၣ် မၤသးဒ်ညၣ်တဒံၣ်အိၣ်လၢသးမဲာ်ချံပူၤ, ဒီးကွၢ်တၢ်တစဲးဘၣ်, ဒီးနမ့ၢ်ကွၢ်က့ၤလၢအတၢ်ကွဲးပူၤ လၢလံာ်ကလၤတံအတၢ်ကွဲး, အဝဲ စီၤပီလူး လံာ်ကလၤတံ ခိၣ် 4, 13 တုၤလၢ 15, ဖဲအံၤ အဝဲတဲဝဲဒၣ်, လၢထံးလၢသီ ယဖံးယညၣ်တအိၣ်ဆူၣ်ဘၣ်ဒီး, ယစံၣ်တဲၤတဲလီၤတၢ်သးခုကစီၣ်လၢသုန့ၣ် သုသ့ၣ်ညါဒီးတၢ်လ့ပစီအိၣ်လၢယဖံးယညၣ်အပူၤန့ၣ်, သုတမၤတရီတပါဘၣ်, သုတညိဂ့ၤဘၣ်ယၤဘၣ်, သုတူၢ်လိာ်ယၤဒ်ယွၤအကလူးအသိး ဒ်ယ့ၣ်ၡူးခရံာ်အသိးန့ၣ်လီၤ. မၤသးဒ်န့ၣ်ဒီး, သုတၢ်မုာ်တၢ်ခုၣ်န့ၣ်မ့ၢ်အိၣ်ဖဲလဲၣ်. အဂ့ၢ်ဒ်အံၤ, ယအုၣ်ယသးလၢ သုတူခွဲးထီၣ်သုမဲာ်ချံ, ဒီးဟ့ၣ်လီၤယၤမ့ၢ်သ့ဒီး, အခါဖဲန့ၣ်သုကမၤလီၤ. စီၤပီလူးတဲဝဲဒၣ် ယမဲာ်ချံဆါ, သုအဲၣ်ယၤ, သုကနၣ်ယတၢ်စံၣ်တဲၤတဲလီၤ, သုကနၣ်ယတၢ်ကလုၢ်ကထါ, ယသိၣ်လီၤယွၤကလုၢ်ကထါ, သုတူၢ်လိာ်ယၤ, သုအဲၣ်ယၤ, သုကဟုကယာ်ယၤ, တုၤဒၣ်လဲာ်ယမဲာ်ချံဆါအံၤန့ၣ်န့ၣ်, ယမ့ၢ်မၢသုဟ့ၣ်ယၤသုကဟ့ၣ်ဒံး, တဲဝဲဒၣ်မ့ၢ်သ့န့ၣ်, ဖဲန့ၣ်အခါတၢ်ပှၤဟ့ၣ်လီၤမၤဘူၣ်မဲာ်ချံတအိၣ်ဒံးဘၣ်. ပှၤအဲၣ်အီၤဒိၣ်မး သးမဲာ်ချံဆါဝဲလဲၤအုၣ်သး, ဒီးစီၤပီလူးကွဲးကဒီးလံာ် လၢကလၤတံအိၣ် 6 အဆၢဖိ 11, ယကွဲးန့ၢ်သုလၢယစုဒၣ်ယဲ, လံာ်မဲာ်ဖျၢၣ်ဆံးဒိၣ်ဆံးဒိၣ်န့ၣ် ကွၢ်သုဝဲတက့ၢ်. တၢ်ကတိၤဆံးဒိၣ်ဆံးဒိၣ်တဖျၢၣ်န့ၣ်န့ၣ် စီၤပီလူးတဲဖဲန့ၣ်, See what large letters I used to write to you. Large letter. အဝဲကွဲးလံာ်မဲာ်ဖျၢၣ်ဒိၣ်မး, စီၤပီလူးန့ၣ် အမဲာ်ချံကဒုကဒုအဃိန့ၣ် ကွဲးလံာ်မဲာ်ဖျၢၣ်ဒိၣ်မး, ယကွဲးန့ၢ်သုလံာ်မဲာ်ဖျၢၣ်ဖးဒိၣ်န့ၣ်ကွၢ်နီၤ တဲဝဲဒၣ်ကွၢ်နီၤ ယကွဲးသု last letters လံာ်မဲာ်ဖျၢၣ်ဖးဒိၣ်ဖးဒိၣ်ယကွဲးန့ၢ်သု. အဝဲနီၢ်ကစၢ်ဒၣ်ဝဲ သုမၤဘူၣ်မဲာ်ချံမ့ၢ်သ့ သုကမၤဘူၣ်တဲဝဲဒၣ်. ယကွဲးန့ၢ်သုလံာ်န့ၣ် တဲဒၣ်လံာ်မဲာ်ဖျၢၣ်ဖးဒိၣ်ဖးဒိၣ်တဲဝဲဒၣ်. လၢပျၢၤန့ၣ်န့ၣ် ပှၤကွဲးလံာ်န့ၣ်န့ၣ် လၢစုလီၢ်လီၤ. ပှၤတဂၤစုလီၢ် ပှၤတဂၤစုလီၢ်န့ၣ်န့ၣ် ပှၤသ့ၣ်ညါဝဲလီၤ ပှၤကွၢ်နီၣ်ဝဲဒၣ်ဘၣ်. ပှၤတဂၤန့ၣ်ကွဲးလံာ်ယါန့ၣ် ယါန့ၣ် ယါန့ၣ်. ယသကိးအိၣ်တဂၤ အိၣ်ကၠိဒံးအသီခံသီ ကွဲးလံာ်န့ၣ်ကံကဲကဲလီၤ. ကးဒိၣ်ခါကဝီၤန့ၣ်တုၤလၢဟါန့ၣ်န့ၣ် အတၢ်န့ၣ်လံာ်တကျိၤမးတကတၢၢ်ဘၣ်. ဖဲန့ၣ်အခါမုၢ်ဂၤန့ၣ် ကီၢ်မိၢ်သိၣ်လိပှၤ ဖုဘိမၠးအမါန့ၣ်သိၣ်လိပှၤ. ပှၤအံၤ တဲဝဲဒၣ် နကွဲးလံာ်တဂၤဒီး ယကွၢ်တဖျါဘၣ် တဲဝဲဒၣ်. အလံာ်မဲာ်ဖျၢၣ်န့ၣ်တကံကဲကဲဝဲလီၤ. ကးဒိၣ်ခါကဝီၤန့ၣ် အလဲၤတဘၣ်ပှၤကညီကွဲးဒ်တကျိၤအခံကျိၤဘၣ်. အဝဲကွဲးဝဲဒၣ်န့ၣ် အိၣ်တကုာ်လီၤကတၢၢ် ဆံးဂီၤဖိ. တနီၤနီၤအစုလီၢ်န့ၣ်န့ၣ် ထီၣ်လၢတၢ်ဖီခိၣ်ဝီထီၣ်ကဲအံၤကဲအံၤ, တနီၤနီၤလဲၤလၢဒ့ခံဒ့ခံ, တနီၤနီၤလဲၤလၢကဝီၤကျီၤ, တနီၤနီၤလဲၤ ဖးဒိၣ်ဖးဒိၣ်ဖးဒိၣ်, ဒ်လဲၣ်ဒ်လဲၣ်ဂ့ၤ စီၤပီလူးတဲဒၣ် သးစုလီၢ်န့ၣ်ဖးဒိၣ်တဲဝဲဒၣ်. ဒီး ပကမၤလိလံာ်စီဆှံလီၤ. လံာ် အဝဲဒၣ် 2 ကရံၣ်သူး 12 န့ၣ်လီၤ. ယကပာ်ကဖၢလၢပှၤဒ်န့ၣ်သိးတဂၤအဃိလီၤ. မ့မ့ၢ်ယဂ့ၢ်ယကျိၤဒၣ်ယဲ, ယကပာ်ကဖၢလၢယဂံၢ်စၢ်ဘါစၢ်အဃိလီၤ. စီၤပီလူးသူဝဲတၢ်ကတိၤတၢ်ပာ်ကဖၢလၢသး, တၢ်ပာ်ကဖၢလၢသး. လၢခံကတၢၢ်န့ၣ်န့ၣ် စီၤပီလူးမ့ၢ်ပှၤလၢပာ်ကဖၢလၢဆိသးလၢအဂံၢ်ဆူၣ်ဘါဆူၣ်, ဒိးထီၣ်ဒီးကသ့ၣ်ကလဲၤမၤသံဝဲဒၣ်ပှၤဒၤမစ့း, ဝ့ၢ်ဒၤမစ့း ပှၤခရံာ်ဖိသ့ၣ်တဖၣ်, ဒီးလဲၤဝဲလီၤ. သနာ်က့လၢတၢ်ပာ်ဒိၣ်ပာ်ထီအသးဟံးန့ၢ်ဝဲ လဲၤမၤလၢပှၤလုၢ်တၢ်ဒိၣ်ဝံၤလီၤ, ကလဲၤမၤသံဝဲပှၤခရံာ်ဖိဒ်န့ၣ်, သနာ်က့ ကစၢ်ယွၤဆီၣ်လီၤလၢကသ့ၣ်ဖီလာ်လီၤတဲာ်ဝဲဒၣ်. ကစၢ်ဧၢ တဲဝဲဒၣ်, ဘၣ်ယသးလၢယကမၤမနုၤလဲၣ်. ကစၢ်ခရံာ်ကတိၤတၢ်ဒီးအီၤတဲဝဲဒၣ်, နထွဲဘၣ်နီၢ်ခိၣ်ဆူအံၤန့ၣ်ကီမးလီၤ တဲဒၣ်. အခီပညီ တၢ်ဆူၣ်မဲလၢနထွဲဘၣ်န့ၣ်ဆူၣ်ဒိၣ်မး, အၢဒိၣ်မးန့ၣ် နမၤတၢ်အၢဒိၣ်မး. တၢ်လၢပျၢၤကသ့ၣ်လၢအၢ ကသ့ၣ်လၢအဂဲၤပျုၢ် ကသ့ၣ်လၢအထူတၢ်န့ၣ်န့ၣ် ထဲလီၤခံဒီးပှၤမၤလၢတၢ်ဆူၣ်မဲ, ပှၤမၤလၢတၢ်ဆူၣ်မဲ, ပှၤကိးဝဲဒၣ်နီၢ်ခိၣ်ဆူ, ကသ့ၣ်မ့ၢ်ထူတၢ်န့ၣ် ဘၣ်ဝဲဒၣ်နီၢ်ခိၣ်ဆူ. အဃိကစၢ်ခရံာ်သူဝဲတၢ်ကတိၤ စီၤပီလူးဧၢ, စီၤစီလူးဧၢ, နဝဲအံၤတဂဲၤပျုၢ်ဂဲၤစှၤဆူၣ်ယါဒီးကသ့ၣ်လၢအထူဘၣ်နီၢ်ခိၣ်ဆူခါန့ၣ်လီၤ. နအံၤနကၠါမး နအၢမး. စးထီၣ်ဖဲန့ၣ် စီၤပီလူးမ့ၢ်ပှၤတၢ်ဆီၣ်လီၤသး, မ့ၢ်ဘၣ်ဃးသးဂ့ၢ်သးကျိၤန့ၣ်ဒၣ်, တၢ်ပာ်ကဖၢလၢသးန့ၣ် သးတတဲနီတဘျီဘၣ်. ယပာ်ကဖၢလၢသးထံလၢယဂံၢ်စၢ်ဘါစၢ်အဖီခိၣ်လီၤ. အဝဲအံၤစီၤပီလူးအနီၢ်ကစၢ်ဒၣ်ဝဲ လၢတၢ်ဘၣ်အီၤလၢမ့ၢ်ဒၣ်တၢ်ဆူၣ်မဲတခါအံၤ, တၢ်ဆူၣ်မဲလၢအဘၣ်အီၤတခါအံၤ ခီပညီအဝဲကဲထီၣ်က့ၤတၢ်ဘါစၢ်လၢမဲာ်ချံတခါအံၤ. အဝဲန့ၣ်ဝံၤလီၢ်ခံဒီး တၢ်မၤလိလၢပဂီၢ်န့ၣ်တၢ, စီၤပီလူးဆီၣ်လီၤသး, စီၤပီလူးဆီၣ်လီၤသး. ခံ, စီၤပီလူးသန့ၤတၢ်သးလၢကစၢ်ယွၤ, ဒီးသၢန့ၣ်န့ၣ် ကစၢ်ယွၤမၤကဒါဒီးစီၤပီလူးလၢတၢ်ဂံၢ်စၢ်ဘါစၢ်, ဒီးလွံၢ်န့ၣ်န့ၣ် ယွၤတထုးကွံာ်အတၢ်ဂံၢ်စၢ်ဘါစၢ်အတၢ်ဆါတခါအံၤဘၣ်. ဘၣ်မတၤလဲၣ်န့ၣ် စီၤပီလူးန့ၣ်န့ၣ် အဝဲမၤတၢ်လၢတၢ်ဂံၢ်စၢ်ဘါစၢ်န့ၣ် ဂ့ၤန့ၢ်ဒံးမၤလၢတၢ်ဂံၢ်ဆူၣ်ဘါဆူၣ်ဒံး. အဝဲမ့ၢ်မၤတၢ်တၢ်ဂံၢ်ဆူၣ်ဘါဆူၣ်န့ၣ် ကမၤလၢတၢ်ပာ်ထီၣ်ထီသး, ကမၤလၢတၢ်လူၤတၢ်ဃိၤ, ကမၤလၢတၢ်စိတၢ်ကမီၤ, ကမၤလၢတၢ်မၤအၢမၤသီ. သနာ်က့လၢတၢ်ဂံၢ်စၢ်ဘါစၢ်န့ၣ် မနုၤမးတအိၣ်လၢၤဘၣ်. အဃိယွၤတထုးအီၤဘၣ်. အဝဲနာ်က့တဃ့လၢ ဃ့ဝဲလၢယွၤသၢဘျီ. အဝဲဆိကမိၣ်လၢတၢ်ဆိကမိၣ်လၢကလိၤညါဒီးကမုာ်ဒီး ဃ့ဝဲသၢဘျီ. ယွၤတဲယဘျုးယဖှိၣ်အါလၢနဂီၢ်လံ. ယဘျုးယဖှိၣ်အါလၢနဂီၢ်လံ. ဖဲအံၤတဲဝဲဒၣ် စီၤပီလူးလၢခံကတၢၢ်ဒီး အဝဲတဲဝဲဒ်လဲၣ်န့ၣ် လၢတၢ်ကီတၢ်ခဲအပူၤလၢကစၢ်ခရံာ်အဃိန့ၣ် တုၤယဂံၢ်စၢ်ဘါစၢ်ဒီး ယအိၣ်ဒီးစိကမီၤလီၤ. အဝဲသ့ၣ်ညါလၢကစၢ်မၤစၢၤအီၤလၢတၢ်ဂံၢ်စၢ်ဘါစၢ်, ဒီးအဝဲအိၣ်ဝဲဒၣ်ဒီးတၢ်စိတၢ်ကမီၤန့ၣ်လီၤ. အဃိတနံၤညါအံၤ တၢ်လၢတၢ်ဆူၣ်မဲ အ metaphor အတၢ်ဒိလီၤ အတၢ်ပုံဆောင်သရုပ်ဆောင်ဝဲဒၣ် အိၣ်စ့ၢ်ကီးလၢပှၤကညီတဂၤတဂၤတၢ်အိၣ်မူလီၤ. တၢ်ဆူၣ်မဲတမ့ၢ်လၢ တၢ်ဆူၣ်လၢဘၣ်ဆဲးဘၣ်ဆါ တမ့ၢ်ဘၣ်. ပတၢ်အိၣ်မူလၢအဘၣ်ပှၤလၢအဆါဒိၣ်မး, လၢတၢ်တူၢ်ဘၣ်ခီၣ်ဘၣ်ဂၤမျိုးဂၤမျိုး, ပှၤတနီၤကအိၣ်ဖျဲၣ်လီၤအိၣ်ဒီးတၢ်က့တၢ်ကွဲ, စုတဂ့ၤခီၣ်တဂ့ၤဘၣ်ကအိၣ်, အဝဲန့ၣ်မ့ၢ်နတၢ်ဆူၣ်မဲတခါစ့ၢ် တကပၤတမ့ၢ် ဒီးတနီၤနီၤ ကအိၣ်ဖျဲၣ်လီၤ ခိၣ်နူာ်လၢအလီၤထူလီၤထၢအိၣ်, အဝဲန့ၣ်မ့ၢ်တၢ်ဂံၢ်စၢ်ဘါစၢ်တခါစ့ၢ်, သနာ်က့တဘၣ်သးဆံးဘၣ်. တနီၤကအိၣ်ဖျဲၣ်လီၤဒီး မဲာ်နါက့ၢ်ဂီၤတဃံတလၤဘၣ်ကအိၣ်စ့ၢ်, ဒီးကဲတၢ်တခါလၢမၤတံာ်တာ်သူၣ်တံာ်တာ်သးလၢသူၣ်ဘီၣ်သးစၢ်သ့ၣ်တဖၣ် ကအိၣ်စ့ၢ်, တနီၤနီၤလၢခိၣ်နူာ်တဖျဲးဘၣ် ကဲတၢ်ဂံၢ်စၢ်ဘါစၢ်တခါစ့ၢ်, တၢ်ဆူၣ်မဲတခါစ့ၢ်, တနီၤနီၤလၢကျိၣ်ဒိၣ်စ့ဒိၣ်အတၢ်ဖှီၣ်တၢ်ယာ် ကဲတၢ်ဆူၣ်မဲတခါစ့ၢ်, တနီၤလၢဟံၣ်ဖိဃီဖိ လၢဖိလၢလံၤ တၢ်ကီတၢ်ခဲအိၣ်ဒီး ကဲတၢ်ကီတၢ်ခဲတခါစ့ၢ်. တနီၤလၢမါတဝၤဘၢၣ်စၢၤ တၢ်အ့ၣ်လိာ်ဆိးက့လိာ် တၢ်ပှၢ်တဲအါ ကဲထီၣ်တၢ်ကီတၢ်ခဲတခါစ့ၢ်. တဂၤတမံၤ တဂၤတမံၤလီၤ. အဝဲမ့ၢ်ဒၣ်တၢ်ဆူၣ်မဲလီၤ. သုမ့ၢ်ဘၣ်လဲၤခီဖျိတၢ်ဆူၣ်မဲဒ်န့ၣ် ထီဘိန့ၣ်သ့ၣ်နီၣ်လီၤက့ၤ တၢ်ဆူၣ်မဲဝဲန့ၣ်န့ၣ် ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်တက့ၢ်. ဟံးန့ၢ်တၢ်ဂံၢ်တၢ်ဘါလၢကစၢ်အအိၣ်တက့ၢ်. တၢ်ဆူၣ်မဲမ့ၢ်အိၣ်ဒီးနၤန့ၣ် ပာ်ကဖိလိသးလၢ နတၢ်ဂံၢ်စၢ်ဘါစၢ်လၢတၢ်သန့ၤသးလၢကစၢ်ယွၤ, ဒီးတၢ်ဆူၣ်မဲဝဲန့ၣ်ထီဘိန့ၣ်န့ၣ် ဟံးန့ၢ်သကိးတၢ်ဂံၢ်တၢ်ဘါဒီးကစၢ်ယွၤ. အဝဲအံၤ ယနီၢ်ကစၢ်တၢ်ဆူၣ်မဲအိၣ်ကဒါက့ၤ ဖဲနုာ်လီၤက့ၤ 70 လၢကလံၤတၢ်ဆါ ဘၣ်က့ၤယၤလီၢ်ခံဒီး ကသံၣ်သရၣ်တဲဝဲဒၣ် နတၢ်ဝဲအံၤန့ၣ် နမၤတဘၣ်ဘၣ် နယါတသ့ဘၣ် အိၣ်ဒၣ်နဘၣ်သ့ကလ့ၢ် တုၤလၢနသံတစုလီၤ. အခိၣ်တိတသီန့ၣ် ယနၢ်ဟူတဘျီဃီ ပှၤဘၣ်ယသး ပှၤကညီယၤပာ်ဖှံသးဃၣ်ဃ့နၤ, သနာ်က့ ဘၣ်ညီယသးဖးဒိၣ်နခါ တၢ်လၢတၢ်ဆါဟံၣ်လၢယလဲၤတမုာ်ဘၣ်န့ၣ်န့ၣ် တဘျီညါယဘၣ်လဲၤက့ၤခံသီတဘျီ ခံသီတဘျီ ခံသီတဘျီ, သနာ်က့ မုၢ်မဆါတနံၤညါ ယသးမံသးမုာ်လံ, ဒီးယပာ်ဆူၣ်သးလၢကစၢ်ယွၤအပူၤ, ဒ်စီၤပီလူးတဲ ယဂံၢ်စၢ်ဘါစၢ်န့ၣ် ယပာ်ကဖၢလၢသးလၢကစၢ်ယွၤ, ဒီးယနာ်ယဲလၢကစၢ်ယွၤအဘျုးအဖှိၣ်အါလၢယဂီၢ်, ပှၤလၢဂံၢ်စၢ်ဘါစၢ်သ့ၣ်တဖၣ်န့ၣ် ထီဘိသ့ၣ်နီၣ်လီၤက့ၤ ကစၢ်ယွၤအဘျုးအဖှိၣ်န့ၣ်အါလၢနဂီၢ်လီၤ. ကစၢ်တညိနၤနီတဘျီတၢ်ဂံၢ်စၢ်ဘါစၢ်န့ၣ်, အဃိတနံၤညါအံၤ ပတၢ်လဲၤခီဖျိမ့ၢ်အိၣ်ဒ်သိးစီၤစီၤပီလူးအသိးဒီး ထီဘိန့ၣ်သ့ၣ်နီၣ်လီၤက့ၤ ကစၢ်တဲဒၣ်ယဘျုးယဖှိၣ်အါလံလၢနဂီၢ်လံ. မ်ယွၤဆိၣ်ဂ့ၤသုကိးဂၤဒဲးတနံၤညါအံၤ, ပမ့ၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲလၢပဝဲဒၣ်တဂၤတဂၤ, ပတၢ်အိၣ်သးဒ်လဲၣ်ဒ်လဲၣ်ဂ့ၤသ့ၣ်နီၣ်လီၤက့ၤ တၢ်ဆူၣ်မဲဝဲန့ၣ်န့ၣ် မ့ၢ်ဝဲဒၣ်ယွၤအတၢ်သိၣ်လိလၢပဂီၢ်, မ့ၢ်ဝဲဒၣ်ယွၤအတၢ်ဆိၣ်ဂ့ၤလၢပဂီၢ်, မ့ၢ်ဝဲဒၣ်ယွၤကမၤသကိးတၢ်ဒီးပှၤ, ဒီးမ့ၢ်ဝဲဒၣ်ယွၤလၢကမၤလၢပှဲၤအဘျုးအဖှိၣ်ဒီးပှၤန့ၣ်လီၤ. ယွၤတညိက့ၤပှၤလၢပအိၣ်ဒီးတၢ်ဆူၣ်မဲအဃိဘၣ်, ယွၤတတၢၤပှၤလၢပအိၣ်ဒီးတၢ်ဆူၣ်မဲအဃိဘၣ်, ယွၤသ့ကဆှီပှၤလၢတၢ်ဆူၣ်မဲအတၢ်ဆါအဖီခိၣ်, လၢပကဆီၣ်လီၤက့ၤပသး, လၢပကသန့ၤသးလၢအီၤ, လၢပကယူးထီၣ်ထီသကိးအမံၤ, လၢပသုတပာ်ကဖၢလၢသးလၢ ပနီၢ်ကစၢ်ဒၣ်ဝဲ အတၢ်သ့တၢ်ဘၣ်မ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ, ကျိၣ်ဧိၤစ့ဧိၤမ့ၢ်ဂ့ၤ, တၢ်စိတၢ်ကမီၤမ့ၢ်ဂ့ၤ, တၢ်နီတမံၤဘၣ်. လၢတၢ်န့ၣ်အဃိဒီး ထဲလၢကစၢ်ယ့ၣ်ၡူးခရံာ် ပကယူးထီၣ်ထီအမံၤ, ထဲလၢကစၢ်ယွၤ ပကပာ်ကဖၢလၢပသး, ပကပာ်ကဖၢလၢပသး. စီၤဒၤဝံးစံးဝဲဒၣ် ယူးထီၣ်ထီသကိးကစၢ်ယွၤအမံၤ, ပာ်ထီၣ်ထီသကိးကစၢ်အမံၤလၢပတၢ်အိၣ်မူပူၤတက့ၢ်. ထါစံးထီၣ်ပတြၢၤ 34 အဆၢဖိ 4, မ်ပယူးထီၣ်ထီသကိးကစၢ်ယွၤအမံၤ လၢပတၢ်ဂံၢ်စၢ်ဘါစၢ်အပူၤ, လၢပနီၢ်ခိတၢ်ဆူၣ်မဲအပူၤန့ၣ်တက့ၢ်. မ်ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်. ပဘါထုကဖၣ်ပျၢ်က့ၤဒီးနီၤ. အိၣ်လၢမူခိၣ်ပၢ်ဧၢ, တၢ်ဘျုးဒိၣ်မး, တနံၤညါအံၤ ပမၤလိမၤသကိးဘၣ်ဃးဒီး ကစၢ်ယွၤအကလုၢ်ကထါ, စီၤပီလူးအတၢ်လဲၤခီဖျိလၢတၢ်ဆူၣ်မဲ ဃ့ဝဲသၢဘျီလၢကစၢ်ယွၤကထုးထီၣ်က့ၤအီၤ, သနာ်က့ကစၢ်ယွၤတဲအီၤလၢ ယဘျုးယဖှိၣ်အါလံလၢနဂီၢ်လံ. ပှၤလၢအိၣ်ဒီးတၢ်ဆူၣ်မဲသ့ၣ်တဖၣ် အိၣ်ဒီဒူၣ်လီၤလၢကိးတဘ့ၣ်အချၢအံၤ, တဂၤတမံၤတဂၤတမံၤလီၤ. ပတၢ်တူၢ်ဘၣ်တဒ်သိးဘၣ်, ပတၢ်လဲၤခီဖျိတဒ်သိးဘၣ်, ပတၢ်ဆူၣ်မဲတဒ်သိးဘၣ်. သနာ်က့ပၢ်ကစၢ်ယွၤဧၢ, မ့ၢ်ဒၣ်တၢ်ဆူၣ်မဲလၢအမၤဆူၣ်မၤဆါပသး, မၤဆါပခိၣ်နူာ်, မၤဆါပဖံးပညၣ်, ဒီးကဲတၢ်ဂံၢ်စၢ်ဘါစၢ်ဒိၣ်မးလၢပသးသမူပူၤအိၣ်ဝဲလီၤ. သနာ်က့ပၢ်ကစၢ်ယွၤ စီၤပီလူး ပာ်ကဖၢလၢက့ၤသး, ပာ်ဒိၣ်က့ၤသးလၢကစၢ်ယွၤအပူၤ, သန့ၤထီၣ်က့ၤသးလၢကစၢ်ယွၤ, သးခုကဒီးကစၢ်ယွၤ, လဲၤကဒီးဒီးကစၢ်ယွၤန့ၣ်လီၤ. ပကဟံးန့ၢ်က့ၤတၢ်မၤလိလၢစီၤပီလူး, လၢတၢ်ဆူၣ်မဲအဃိဆီၣ်လီၤက့ၤသး, လၢတၢ်ဆူၣ်မဲအဃိသန့ၤသးလၢယွၤန့ၣ်တက့ၢ်. လၢတၢ်ဆူၣ်မဲအဃိ ဟံးန့ၢ်က့ၤတၢ်ဂံၢ်တၢ်ဘါလၢကစၢ်ယွၤဒီး အဂံၢ်ဘါဆူၣ်ထီၣ်ဝဲဒၣ်ကစၢ်ယွၤအဃိန့ၣ်တက့ၢ်. ပၢ်ကစၢ်ယွၤဧၢ, ဟီၣ်ခိၣ်ချၢအံၤ ပှၤအါဒံအါဂၤကအိၣ်ဒီးတၢ်ဆူၣ်မဲဝဲစ့ၢ်ကီးန့ၣ်လီၤ. သူၣ်ကညီၤသးကညီၤဘၣ်ဝဲသ့ၣ်တဖၣ်, ဒ်ယွၤအၢၣ်လီၤစီၤပီလူးလၢ ယဘျုးယဖှိၣ်အါလံလၢနဂီၢ်အသိး, ပှၤလၢအိၣ်ဒီးတၢ်ဆူၣ်မဲတဂၤလၢ်လၢ်, မ်ယွၤအဘျုးအဖှိၣ်ကအါဝဲလၢအဂီၢ်အဃိစ့ၢ်ကီးန့ၣ်တက့ၢ်. ဆိၣ်ဂ့ၤပှၤကိးဂၤဒဲးတနံၤညါအံၤ လၢပဒိကနၣ်ယွၤအကလုၢ်ကထါတဘျီလၢ်လၢ်စ့ၢ်ကီးန့ၣ်တက့ၢ်. ဖဲပအိၣ်ဒီးတၢ်ဆူၣ်မဲတဂၤတမံၤတဂၤတမံၤ, တနီၤနီၤကမ့ၢ်လၢကျိၣ်စ့, တနီၤနီၤကမ့ၢ်လၢဟံၣ်ဖိဃီဖိတၢ်ကီတၢ်ခဲ, တနီၤကမ့ၢ်လၢနီၢ်ခိက့ၢ်ဂီၤ လီၤထူလီၤကၢ်, ဒီးတနီၤကမ့ၢ်လၢခိၣ်နူာ်, ဒီးတနီၤနီၤကမ့ၢ်လၢတၢ်ဖှီၣ်တၢ်ယာ်, ဒီးတနီၤနီၤကမ့ၢ်လၢတၢ်တကူတလၢ, တနီၤကမ့ၢ်လၢတၢ်ဒုၣ်ဒွဲၣ်ပယွဲ, ဒ်လဲၣ်ဒ်လဲၣ်ဂ့ၤ ပၢ်ကစၢ်ယွၤဧၢ, ပကပာ်ကဖၢလၢသးလၢကစၢ်ယွၤအပူၤ, ပကသန့ၤသးကစၢ်ယွၤ, ပကဟံးန့ၢ်ယွၤအဂံၢ်ဘါ, ပကလဲၤဒီးယွၤတမၤစၢၤပှၤတက့ၢ်. ပျၢ်ပတၢ်ဒဲးဘးကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢဒိကနၣ်ပှၤန့ၣ်လီၤ. ဆိၣ်ဂ့ၤပှၤဒိကနၣ်တၢ်ဖိကိးဂၤဒဲးစ့ၢ်ကီးန့ၣ်တက့ၢ်. ခီဖျိကစၢ်ယ့ၣ်ၡူးခရံာ်မံၤအဃိ, ပဃ့နၤလီၤမူခိၣ်ပၢ်ဧၢ, အၤမ့ၣ်.